လံၤလၢဂ့ၤ ဟဲတကိးဒီးလၢစါဒၣ်လံနီၤ. တနံၤညါန့ၣ် ယက့ၤဟးလၢဟံၣ်နီၤ. တနံၤညါန့ၣ် ကဂဲၤအီၤက့ၤပၢ်တၢ်နီၤ. ကဂဲၤဒီးငါလၢဒၢနီၤ ဝံၤန့ၣ် ကဂဲၤဒီးဝံၤလံ ကဖံးဘၣ်ဆါရၣ်နီၤ. တန့ၢ်ဂဲၤအီၤပၢ် လၢဇံၣ်နီၤအံၤ တိၢ်အီၤမုၢ်ဆၣ်တိၢ်ငါ ကဒဲးဆါလၢဆွဲဆါခဲန့ၣ် ပဟဲအိၣ်လၢ လၢတၢ်ဆူလီၢ်နီၤအံၤ တၢ်ဆူလီၢ် အိၣ်ဟဲတုၤလၢဒဲပူၤလံနီၤ. ကဂဲၤဒီးစဘျုးစးနီၤ တနံၤညါ ကဂဲၤဒီးစဘျုးစးမ့ၢ်စးဒုး ပညီတကဲဒံးဧါနီၤ. ပဘၣ်ခီကၠီ ပဘၣ်ခီကၠီ ယကဒုးကွၢ်နၤလၢကဂဲၤအီၤတဂၤဘၣ်လီၤနီၤ. ခ့မး ဖးအီၤလၢတၢ်ပူၤခဲနီၤ ပဂဲၤဖးအငီၢ်လၢဟံၣ် အကဲစီၤစၢဘၣ်ဒီးအဖီနီၤ တပီဖျါဘၣ်. မ့ၢ်ခမ့ၢ် ခမ့ၢ်ကဲ အံၤခါန့ၣ် ညါဖိအတိၢ်ဝဲနီၤ ဝံၤဒီးန့ၣ် တၢ်ခွဲးအီၤဒီးတကဲတမံၤ မုၢ်ဆၣ်တိၢ်နီၤ ဖးလၢထၢၣ်ပူၤ ဒ်ဖးလၢဘျီ ကခီလီၤဖး ပလူဖံးဂၤန့ၣ်ခံနီၤ မ့ၢ်လၢ အဝဲလဲၤဃီၤမၤလၢဘၣ်ခီန့ၣ် က့ၤက့ၤဃီနီၤ ဆံးကဲ က့ၤက့ၤဃီအီၤက့ၤမ့ၢ် ဖဲအံၤလီၤနီၤ. ပကွၢ်ဃီၤကၠိလၢအံၤ ပအိၣ်လၢဒဲပူၤ မ့ၢ်ပှၤပမၤတကဲနီၤ ပက ပဖီအီၤက့ၤလီၤတၢ်လီၤလီၤ. OK ဝါ က့ၤဃီလံ က့ၤဃီဆီက့ၤပဒံ ဒံခါအီၣ်ဝဲလၢတၢ်ဃးလၢဒီးက့ၤဃီဆီ ဒူဝဲဖျိ က့ၤဃီဆီဝဲလၢဃုကျးပူၤနီၤ. ယကလဲၤဃီဟးဃီကဲ OK ဟးမ့ၢ် ဟးမ့ၢ်ပြီ ဒီးကူဒီးဒိၣ် မၤသးလီၤနီၣ်ဂံၢ်ဧါ ကွံာ်ဧါ အီၣ်မ့ၢ်တဂၤတဂၤအံၤ တၢ်န့ၣ်ကွံာ်ဘၣ်က့ၤဝဲဒၣ် ဝဲညါကွံာ်လၢအီၣ်စကီခဲ မ့ၢ် အီၣ်စကီခဲ မ့ၢ် ဒီးဝဲတကွံာ်လီၤလဲၣ်ဘၣ်ခဲ မ့ၢ်ယဒိၣ် အီၣ်စကီတၢ်ကွံာ်ဆံးခဲ OK န့ၣ်ပကအီၣ်တမံၤနီၤ လၢအံၤတနံၤညါန့ၣ် ယမံၤပှၤဟဲထီၣ်ဆီက့ၤတၢ် ယကဒုးကွၢ်ဒီးနၤ ကစၢ်ဒ့ ယဒုးကွၢ်နၤ အူ အံၤမး လူအံၤညါဖိနၤ နတလဲၤဃုလီၤကၠီနူၤဂၤ လူကၠီနူၤဂၤဃုလီၤ စ့ညါ မ့ၢ်နၤ ညါဖိထံကျိ အံၤဂၤဒိးလၢတဘၣ်ဒီး ဒိးလၢနၤ ယဲ ညါဖိ ညါဖိ ညါဖိလၢထံကျိ ယဲ สดๆ สดๆ ร้อนๆ หน่อย ခံထၢဖးဒိၣ် မၤ next အံၤဖးလီၤက့ၤ အိၣ်ဒံးနီၤ အိၣ်ဒံး အိၣ်ဒံး ကဒုးကွၢ်နၤနီၤ အိၣ် အံၤခါကးဃ့နု လၢခါညါဖိထံကျိက့ၤနီၤ ဒူဒူဒူ ညါပလါ ညါပလါ ညါပလါနီၤ ဒူဒူဒူ လါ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  အံၤ နတဲဘၣ်ဂၤဘၣ်ဃၢဒီးစ့ဖူ မ့မ့ၢ်ခါန့ၣ် ဒ့ၣ်နီၤ ဒ့ၣ်ဒီးအူ ဒ့ၣ်ကလုၢ်ဒ့ၣ်နီၤ တၢ်စ့ ဒ့ၣ်န့ၣ်တဘျုးစး ကၠီနူၤလဲၤဃုအီၤက့ၤယၤ တဘၣ်ဒီး နဆီခီလၢဆၢနၤ အံၤန့ၣ် လူယဲၢ်ဒၣ်တဒါယဲၢ် အံၤဒ့ၣ်စိစိနီၤ ဒ့ၣ်စဘျုးစးနီၤအံၤ ဒုးဝဲတထၢတထၢ ပကက့ၤတိၢ်ဝ့အီၤနီၤ ခဲမဟါ အံၤခါတဂၤလီၤ ခါ OK အီၣ်စကီဒီးဟဲလီၤမံၤဒီးပှၤနီၤ OK တၢ်ဘျုးတၢ်ဖှိၣ်လီၤနီၤန့ၣ် အန့ၣ်ဂၤစံၣ်ခီဆူၣ်ကဲမ့ၢ်တဒိးအဂီၢ်လဲၣ် OK ဆံးကဲ ပကလဲၤဃီၤလၢတၢ်ဆူလီၢ်ပူၤနီၤ ပအီၣ်မ့ၤဝံၤလံ ဘျဲၣ်အီၤကနၤကျါ ခဲအံၤန့ၣ် ပဟဲဃီၤဒီးလၢ ပကလဲၤဃီၤကွၢ်ဒီးပတၢ်ဆူလီၢ်ဖိတထံၣ်နီၤ လၢပဆူ မ့ၢ် academia နီၤ ယကလဲၤကွၢ်ဒီးပှၤလၢ ယဟဲက့ၤဆူလၢမဟါလံနီၤ ကွၢ်ဒီးပှၤ အကဒိၣ်ထဲလံလဲၣ်နီၤ ဝံၤန့ၣ် အံၤကျါကလဲၤဃီၤဘီက့ၤဘုခ့စၢ်နီၤ မ့ၢ်လၢ တၢ်လီၢ်အိၣ်ဘၣ်နီၤ တၢ်နံၣ်ညါန့ၣ် အဝဲဆူလီၤဒီးဘုခ့စၢ်တကဲဖိက့ၤနီၤ နတုၤတဲဒၣ် နဘီဘုခ့စၢ်မုၢ်ဆါမုၢ်ဧါ မုၢ်ဂီၤ မုၢ်ကျါလီၤ မုၢ်ဆါလဲၤဘီဒံးနီၤ အိၣ်ဒံးတကဲဒံးဧါ အိၣ်ဒံးဖးဖီစ့ၢ်ကီး ဖးဖီစ့ၢ်ကီး ခဲပလဲၤဃီၤတၢ်လီၢ်မ့ၢ်လၢ တၢ်ခဲခဲဒုး ယၤမိၢ် ခဲခဲဒုးခဲ OK ပကလဲၤဃီၤကွၢ်နီၤ မ့ၢ်န့ၣ် ယဘီဘုခ့စၢ်တကဲဘၣ် ယကလဲၤကွၢ်ဒီးဒီး ယလဲၤကဲလီၤ กำลังใจ အိ ခဲခဲန့ၣ်ဒုး တၢ်ကိးကိၢ်ဒုး ကဲမုၢ်ဆါခီနီၤ တန့ၣ်ဆီ ဆ့ကါနီၣ်ဘဲးဒီး တဲဝဲယကဲလီၤဃုအီၣ်က့ၤဒ်နီၤ ဟဲလီၤကွၢ်လီၤကွၢ်နီၤ အန့ၣ်ကန့ၣ် အဘီဘုခ့စါတၢ်တချုးတဂၤလၢၤဘၣ် အူ ဒ်ဒ်ဒ် ဆိကမိၣ်ဒဲဖးဝဲဒ်နီၤအံၤ စတဖျၢၣ် หนึ่ง สอง สาม ပက့ၤဃၣ်အံၤမၤခီနီၤအံၤဒီပုၢ်ဝဲၢ်အံၤ အဒဲဖးအံၤကဘၣ်မးဒီး ပကလဲၤခိးကွၢ်အံၤဒီးလၢဖဲပာ်ဒီး အအိၣ်ဒံးတအိၣ်လဲၣ် ဆံယၤလၢၤဘၣ် မ့ၢ်အံၤအိၣ်ထံၣ်တၢ်စံးဃၣ်ကျါအံၤ အကျါဘီဘုခ့စါထးခီနီၤ ယကဟဲလီၤလၢလၢခီ တၢ်ခဲခဲ ယဟးတစ့ဘၣ်တၢ်ခဲ ယဟးတစ့ဘၣ် အိၣ်ဒီပုၢ်ဝဲၢ် ယထံၣ်ဒီးဟီဝီစ့ၢ်နီၤ ဟီဝီအံၤ ငွၢ်ဖီ အဖီဂ့ၤရၣ် အဖီสีม่วง အဖီလုနီၤအံၤ น่าจะหอมมาก နမူနမူဒုး ယကဒဲအီၤနီၤ ယကဒဲဝံၤ ပကက့ၤဃၣ်အီၤဒီးဒ်ခဲမးခီနီၤ ဃၣ်ဒီးဒ် ဘီဖျဲး ပဘၣ်ဘီလီၤ မ့ၢ်လၢတၢ်ကိၢ်တလံမး ပမ့ၢ်ဖးအီၤန့ၣ်န့ၣ်ဒုး အဟးဂီၤခံဒီး ဒဲတန့ၣ်ဒီး မၤမၤဒီး မၤ အယၤ ယၤ လါဟီဝီန့ၣ် မၤဖှဲး အိၣ်ထီၣ်ဒီခိၣ် ထီၣ်ဒီခိၣ်လီၤအံၤ မ့ၢ်ခံ အိၣ်ထီၣ်ဒီခိၣ်ဒီး ခဲ ကဒဲဒီခိၣ်စ့ၢ်နီၤ ထီၣ်ဒါဂံၢ်ဆွဲ ခဲခဲခဲန့ၣ် ယကဃ့က့ၤဒ်နီၤ ခးတၢ်တၢၢ်ခးတၢ်ကျီၢ်တနီၣ်မ့ၢ်အစိလၢ ထံဘိကွဲအဘိ ဃံအိၣ်ဖဲန့ၣ်တခါ ဝံၤကဒဲပဒံခဲနီၤ ဆီလၢတဲ အိ ကျီၢ်လီၤကၢ ခဲ မ့ၢ် စၢဖျၢၣ်န့ၣ် ယကွံာ်န့ၣ်တန့ၣ်လၢၤဒီပုၢ်ဝဲၢ် ဒီးဆီၣ်ကီၢ်စၢဖျၢၣ်လၢ မ့ၢ်ယကွံာ်န့ၣ်ဧါ ဟါလီၤကဒီးဟီဝီခဲ ယကွံာ်တန့ၢ်ဘၣ် ကျီၢ်လီၤကၢလိၤလီၤကၢခီ OK ဝံၤတၢ်လံနီၤ ဝံၤဒံစၢဖျၢၣ် ကဲ တၢ်လၢတၢ်ကတိၤခိၣ်န့ၣ်နီၤ ခါန့ၣ် ကွဲးထံၣ်ဘုကစၢ် ကဒုးကွၢ်နီၤ နဘၣ်နီၤတဂၤ ဟဲဘီဘုကစၢ် ဘီဘုကစၢ်စ့စ့န့ၣ် လၢဘုကစၢ်ကျါနီၤ ပှၤညီလံပၢ်န့ၣ် အမၤအီၣ်ဘုကစၢ်နီၤ ဒီပုၢ်ဝဲၢ် ဘုကစၢ်နီၤ ဘၣ်တ့ၢ်လီၤလၢတဲပူၤ တၢ်န့ၣ် ဘီမနီၤ တၢ်ကိးကိး အသးဃၢယၤ သးဃၢနီၤ ဘီမုၢ်ယၤ ဘီဆူၣ်ဆူၣ် ဘီမုၢ်နီၤ တမၤစၢၤနၤဘၣ် တက့ၤခီတီက့ၤဒံ ယီဃီဒီဒံဒီး ခဲ လၢပအိၣ်ပၢ်န့ၣ် အကဲစီၤပၤမၤဘုခ့နီၤ အညီဘၣ်တနီၤနီၤတသ့ၣ်ညါဝဲနီၤ ပၢ်န့ၣ်မၤဘုခ့စၢ်နီၤ ဘၣ်ဆၣ် ပှၤန့ၣ် ပတန့ၢ်မၤအါအါမး မၤဆံးကဲလီၤမ့ၢ်လၢ ဆူမၤခဲဒဲမံၤန့ၣ် တၢ်လီၢ်အိၣ်ဝါနီၤ အိၣ်လီၤဝါက့ၤရၢ်လၢကီၢ်လၢ တတဲလီၤက့ၤဘုခ့စၢ်ဆံးကဲနီၤ ဒ်သိးလၢတၢ်လီၢ်တအိၣ်ပျီန့ၣ် တၢ်မံၤန့ၣ် OK ပဒုးကွၢ်လီၤလၢမၤခဲဒဲမံၤနီၤ ယဃုတဘၣ်ဒံးဒီးခီ အိၣ်ထံၣ်ဘုခ့စၢ် ဒုးကွၢ်နၤခီနီၤ က့ၤတီခီကဒံ OK ခဲခဲန့ၣ် ဝံၤလံ မၤဒီးဒ်လီၤ တဲနၢ်ပၢၢ်ယၤဒ် ခဲန့ၣ် ပတီတၢ်ပှဲၤထါမး ဘုခ့စၢ်ပူၤ က့ၤမိၢ်လီၤ ပက့ၤမိၢ်က့ၤဒီးထံၣ်နီၤ ပကလဲၤကွၢ်ဒီးဒီပုၢ်ဝဲၢ်လၢပှၤမိၢ်တၢ်လီၢ်န့ၣ် မၤစၢၤဒ်လဲၣ်လီၤ. ဖဲန့ၣ် ကဟဲအိၣ်ခိးတၢ်တနံၤညါတၢ်ဘှံးစၢ်က့ၤ ပအိၣ်ခိးဒီးန့ၣ် အလီၢ်နးန့ၣ်လၢပှၤမၤတၢ်ခီဂၤ ပှၤခီတၢ်န့ၣ်ဒုး, ပှၤခီဝံၤ ပဆှ့လီၤပထံပနိလီၤက့ၤန့ၣ်လီၤနီၤ. ခဲန့ၣ် ပကလဲၤဒုးကွၢ်နၤလၢပှၤမိၢ်တၢ်လီၢ်နီၤ, ပကလဲၤဃီၤရုရုလဲၤ, လဲၤစကီလီၤနီၤ. ဟဲတုၤလံ ဟဲတုၤလၢပှၤမိၢ်တၢ်လီၢ်အံၤ, ပှၤကဲလီၤဂာ်တၢ်လူၤဂၤယီၤ, တဟဲကွၢ်ဒီးနီၤ, ယဟဲဘၣ်လၢ ပှဲၤနံၤလၢအပူၤကွံာ်လဲၣ်နီၤ, တန့ၢ်ဒီး မဟါနံၤဃီနီၤ, ယဟဲတလါနီၤ, ပှၤညီမ့ၢ်ကွၢ်ဒီးယ clip န့ၣ်, လိၣ်တဆွ့အီၤအံၤ, လိၣ်တဆွ့လၢမိၢ်နီၤ, ပကဃၣ်အီၤလၢပှၤခံကိးဘၣ်, လၢပှၤခံကိးဘၣ် စးပှၤကိးမိၢ်လိၣ်န့ၣ်နီၤ, ကဟဲကွၢ်ဒီးလီၤမ့ၢ်စီၤပှၤဒုး, လိၣ်လိၣ်, ชาวสวน ชาวสวน เฮ้ย ชาวสวน အယၤ ယၤ ယၤ, ใจเย็นเด้อ, ဟဲခံဆိ, လၢန့ၣ်ဒီးတဆိ, လၢ บรรยากาศดีดี บรรยากาศดีมากเลยอะ.